ဘၣ်ဃုဆၢထံလိာ်သး, ထံတမုာ်ကီၢ်တပၢၤဘၣ်, ပှၤဘၣ်က့ၢ်မ့ၢ်ဟးဖျိး, ဖိဒံဖိသၣ်မုၣ်လံၤမုၣ်ခွါ လဲၤအိၣ်လၢလ့ပူၤလၢၢ်ပူၤ, လၢတၢ်အါဘၣ်ကိၢ်ဘၣ်ဂီၤအကျါန့ၣ် ပဝဲ ပအိၣ်ဖဲဘၣ်န့ၣ် ပအိၣ်ဆူၣ်အိၣ်ချ့ အိၣ်ဖျဲၣ်အိၣ်ယၢ်ဂ့ၤမးအဃိဒီး ယွၤဘျုးဖှိၣ်လီၤ. မ်ယွၤအံၤဘၣ်တၢ်စံးထီၣ်ပတြၢၤတက့ၢ်. ပဘါထုကဖၣ်ယွၤ, မ့မ့ၢ် ပၢ်စီဆှံယွၤဧၢ, နမ့ၢ်မူခိၣ်အဃိ တၢ်ဘၣ်တ့ခဲလၢာ်ကစၢ်လီၤ. ကစၢ်ဘျုးဖှိၣ်လီၤ. တဟါညါဖဲတုၤလၢတနံၤညါအံၤ ပရ့လိာ်မုာ်လိာ်ဘၣ်သးဒီး နဲၣ်ကျိးဒူသဝီ, ဒီးတၢ်မၤလီၢ်န့ၣ်မ့ၢ်ဘၣ်ဆိၣ်ဂ့ၤလီၤ. ပဟဲတုၤလံ ပထံၣ်လိာ်သးမုာ်မး. တဟါညါအံၤ ပကမၤလိသကိး ယွၤကလုၢ်ကထါ ဒီးမ့ၢ်ဝံသးစူၤဒီး တၢ်ဟ့ၣ်ခရံာ်ဖျဲၣ်တၢ်ဟ့ၣ်လၢပှၤတဂၤဒီးတဂၤ, ကစၢ်ကဆိၣ်ဂ့ၤပတၢ်ရဲၣ်တၢ်ကျဲၤ စးထီၣ်ခီၣ်ထံးခီၣ်သးတလၢတၢ်, ခီဖျိခရံာ်ကစၢ်မုၢ်ခ့နီၤလီၤ. ပၢ်စီဆှံယွၤဧၢ, အၤမ့ၣ်. ကနး လံာ်ယိၤဟၣ်အဆၢဒိၣ် 36, ပှၤရိးဘၣ်ရိးဘၣ်အီၤ, ကဲ ပကစးထီၣ်နီၤ, လံာ်ယိၤဟၣ်အဆၢဒိၣ် 36, အဂ့ၢ်ဒ်အံၤ, အဂ့ၢ်ဒ်အံၤ, စူၢ်က့ၤနာ်က့ၤပှၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူထူယိာ်လီၤ. တလါညါ ကရၢဖဲလၢစီဆှံလၢသုးဖိပှၤ ယ့ၣ်ၡူးခရံာ်လၢ ဟဲလီၤလၢဟီၣ်ခိၣ်ချၢ လၢကူၣ်ဂ့ၤခီၣ်က့ၤနၤယၤပှၤဟီၣ်ခိၣ်ဖိကိးဒဲးအဂီၢ်လီၤ. လါဝဲသုးဖိပှၤလံန့ၣ် ပသးခုကိးဂၤဒဲးအဃိဒီး တဟါညါအံၤန့ၣ် ယအဲၣ်ဒိးဒုးသ့ၣ်ညါသုလၢယဖိဒိၣ် ယဖိဒိၣ်ဝဲအံၤန့ၣ် အိၣ်လၢကီၢ်အမဲရကၤ အိၣ်ဖဲလဲၣ်, သုလဲၤတုၤလၢဘျီဧါ, သုအဲၣ်ဒိးလဲၤဧါ, မ့ၢ်အဲၣ်ဒိးလဲၤ ယကလဲၤဆှၢသု, သုကဘီယူၤလဲၤအိၣ်ဧါ, စဲးကဲးလဲၤအိၣ်ဧါ, တၢ်ဘျုးလီၤ. အဝဲအံၤန့ၣ် အမံၤလၢ သရၣ်ဒိၣ်တီတီစိ, အဝဲအိၣ်လၢအမဲရကၤန့ၣ် ကွၢ်ကလီၤဝါတၢ်အိၣ်ဖှိၣ် ဒီးပှၤကညီခံဒူၣ်လၢာ် အဝဲကဲတၢ်အိၣ်ဖှိၣ် သရၣ်ဒိၣ်ပာ်စုတဂၤ လၢအမ့ၢ် သရၣ်ဒိၣ်တီတီစိလီၤ. သရၣ်ဒိၣ်မတၤတဂၤလဲၣ်, မ့ၢ်မ့ၢ်ထံၣ်အီၤန့ၣ် ကွဲးဒီးအီၤမ့ၢ်နီၤ, ကဲပကပျးဝဲအဖိအံၤဟဲပှၤဂၤလဲၣ်. ကဲ ဖဲအဖိဟဲထီၣ်, အဖိ, တနီၤတဟဲတုၤဒံးဘၣ်, ကဲလၢပှၤထီၣ်ကဲ, အဝဲအဖိခွါ, ပှၤတီၢ်ဘီလံၤဘီ, ပှၤဂံၢ်ဆူၣ်မးဒီးနီၢ်ဒိၣ်ယဲအံၤ, အဝဲတီၢ်ဘီလံၤဘီ, အဖိခွါ, အမိၢ်, ဟဲတတုၤဘၣ် ကဲအီၣ်မ့ၢ်ဒုးသ့ၣ်ညါသု, အခဲအံၤန့ၣ် ပတၢ်ဆၢကတီၢ်တအါဘၣ် မုၢ်မ့ၢ်ဟါလီၤ ပဘၣ်မၤတၢ် Christmas အဃိန့ၣ် ပကဟ့ၣ်အီၤတၢ်ဆၢကတီၢ်လၢ အဝဲကသိၣ်လိဂၤ ကတဲနီၣ်ဘၣ်ဝဲ, ပဝဲခရံာ်ဖိတၢ်ဘူၣ်တၢ်ဘါတၢ်စူၢ်တၢ်နာ်န့ၣ် မ့ၢ်တၢ်ဒ်လဲၣ်နီၤ, တတဲဆါဝဲနီတဂၤဘၣ်, တဲဒၣ်ပှၤခရံာ်ဖိတၢ်ဘူၣ်တၢ်ဘါတၢ်စူၢ်တၢ်နာ်ဂ့ၢ်အိၣ်ဒီး ဟ့ၣ်လီၤတၢ်ဆၢကတီၢ်လၢအစုပူၤလီၤ. တဲဒံးပှၤဒီးတူၢ်လိာ် တၢ်ဘျုးဒိၣ်မးလီၤ, ပစံးဘျုးကစၢ်ယွၤလီၤ. ကလၤဝါကိးဝဲဒၣ်လၢ soul, spirit. အဃိန့ၣ် နဝိညာဉ်ဝဲန့ၣ်တသံဘၣ်, နနီၢ်ခိမ့ၢ်သံသနာ်က့, နဝိညာဉ်ဝဲန့ၣ် အဝဲနမ့ၢ်မၤတၢ်အၢန့ၣ် ကဘၣ်ဒိးတၢ်စံၣ်ညီၣ်လီၤ. နမ့ၢ်တနာ်ကစၢ်ယွၤလၢအတ့လီၤမူခိၣ်ဟီၣ်ခိၣ်တ့လီၤတၢ်ခဲလၢာ်ဘၣ်န့ၣ် နကဘၣ်ဒိးတၢ်စံၣ်ညီၣ်, နကလီၤလၢရၤပူၤလီၤ. အဝဲန့ၣ်ကစၢ်ယွၤအကလုၢ်ကထါပာ်ဖျါနီၤ. အဃိန့ၣ် တမ့ၢ်ယဟဲတဲကြီတၢ်ဘၣ်, ပတဲလၢကစၢ်ယွၤကလုၢ်ကထါလီၤ. အဃိန့ၣ် ပကလဲၤကွၢ်လၢလံာ်စီဆှံ, ပမ့ၢ်နာ်ကစၢ်ယွၤန့ၣ် ပဘၣ်ဒိးဘျၢထံမ့ၢ်ဧါ. ပဒိးဘျၢထံန့ၣ် ပလီၤလၢထံဖိလာ်န့ၣ် အခီပညီန့ၣ် ပသ့ဆီကွံာ်ပတၢ်ဒဲးဘး, ပတၢ်ဒဲးဘးလၢအအိၣ်သ့ၣ်တဖၣ်န့ၣ် ပသ့ဆီကွံာ်, ဒီးဒ်န့ၣ်အသိးကစၢ်ယ့ၣ်ၡူးခရံာ်န့ၣ် အဝဲတူၢ်သံအသးလၢပဂီၢ် အပာ်ခီပညီပာ်ဖျါထီၣ်ဝဲဒၣ် ပလီၤလၢထံဖီလာ်န့ၣ် ပသံဃုာ်ဒီးကစၢ်ယ့ၣ်ၡူးခရံာ်လၢတၢ်ဒဲးဘး, တုၤလၢပဟဲက့ၤထီၣ်လၢထံဖီခိၣ်န့ၣ် ပမူထီၣ်ဃုာ်ဒီးကစၢ်ယ့ၣ်ၡူးခရံာ်, ပကဲထီၣ်က့ၤပှၤအသီ, ပတမ့ၢ်လၢတၢ်ဒဲးဘးအဖိလၢၤဘၣ်, ပကဲထီၣ်က့ၤယွၤအဖိ, တုၤလၢပဘျၢထံဝံၤန့ၣ် ပကဲထီၣ်က့ၤမတၤတဂၤအဖိလဲၣ်. ယွၤအဖိ, ပစူၢ်က့ၤနာ်က့ၤအီၤ ပဒိးဘျၢပသးန့ၣ် ပကဲထီၣ်ယွၤအဖိနီၤ. အဃိန့ၣ် ဖဲအံၤန့ၣ် လံာ်စီဆှံမ့ၢ်ကတဲပှၤလၢ ပကဘၣ်ဒိးဘျၢပသးလၢထံမ့ၢ်ဧါ, ပကဘၣ်လဲၤလၢဟီၣ်ခိၣ်ဒီဒိၣ် စံၣ်တဲၤတဲလီၤတၢ်သးခုကစီၣ်လၢကယဲၢ်တၢ်ဘၣ်တ့အသးတဂၤလၢ်လၢ်, ပှၤလၢအစူၢ်က့ၤနာ်က့ၤဝဲဒီးဒိးဘျၢအသးန့ၣ် ကတုၤလၢတၢ်အုၣ်က့ၤခီၣ်က့ၤလီၤ. လံာ်စီဆှံတဲဝဲဒၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ပှၤလၢအတူၢ်လိာ်ကစၢ်အကလုၢ်ကထါန့ၣ်န့ၣ် အတဟးဂီၤဘၣ်ဝဲဘၣ်ဒီး ကန့ၢ်ဘၣ်တၢ်မူအထူအယိာ်လီၤ. ပကဘါထုကဖၣ်, ယွၤလၢအလၢပှဲၤဒီးတၢ်အဲၣ်တၢ်သးကညီၤ မူဝဲဒၣ်လီၤထူလီၤယိာ် ပပၢ်ကစၢ်ယွၤဧၢ, ပစံးဘျုးနၤဒိၣ်မးလီၤ. နမ့ၢ်ယွၤလၢအဲၣ်ပှၤဒီးဆိၣ်ဂ့ၤပှၤဒီးနဟ့ၣ်ပှၤခွံ